ဒီပုၢ်ဝဲၢ်မိၢ်ပၢ်သးသမါသမူသကိးသ့ၣ်, ယၤဖုဖုဆၢဘံနီၤ, အဃိသတးယအဲၣ်ဒိးလၢ ယပာ်လီၤဝဲဒၣ်တၢ်ဂ့ၢ်တခါ, ဒီးသုဝဲလၢသုမ့ၢ်ထံၣ်ဘၣ် ဒီးနၢ်ဟူဘၣ်သ့ၣ်တဖၣ်ဒီး ဝံသးစူၤ share န့ၣ် share အါထီၣ်န့ၣ်စ့ၢ်ကီးယၤတက့ၢ်နီၤ, ဒ်သိးပခိၣ်ပနၢ်သ့ၣ်တဖၣ်ကထံၣ်ဒီးသ့ၣ်ညါဘၣ်ဝဲ ဒီးကပလီၢ်စ့ၢ်ကီးအသးနီၤ. ဒီးသု share န့ၣ်လၢ Facebook မ့ၢ်ဂ့ၤ, လၢ YouTube မ့ၢ်ဂ့ၤ, ကကွၢ်လၢသု share သ့တလီၢ်တၢ် သု share န့ၣ်ခဲလၢာ်ခဲဆ့လီၤ. ဒီးအဝဲန့ၣ်ယကပာ်လီၤဒီး အဝဲ share သကိးန့ၢ်ယၤတက့ၢ်နီၤ. တၢ်ဘျုးဒိၣ်မးလၢဖုဖုဆၢဘံ ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်မိၢ်ပၢ်သးသမါပှၤဖိခဲလၢာ်, ယၤဖုဖုဆၢဘံနီၤ. လၢညါခီဒိကိးလၢတံဆၢဘံ ခဲဘျီခိၣ်ဆူၣ်ခါဆူၣ်ဝါလီၤ ပကိးလၢဖုဖုဆၢဘံ, ဒီးဖုဖုဆၢဘံအဲၣ်ဒိးဒုးသ့ၣ်ညါသုတၢ်ကစီၣ်အိၣ်တခါ လၢအဘၣ်ထွဲလိာ်သးဒီး ပတၢ်ကရၢကရိ KNU ဒီးသုးမီၤစိရိၤပဒိၣ်အတၢ်ဟူးတၢ်ဂဲၤန့ၣ်လီၤ. တၢ်လၢ ဖုဖုကဒုးဒုးသ့ၣ်ညါသုတၢ်တခါအံၤန့ၣ်မ့ၢ်ဝဲဒၣ် စှံလဲခးဒီးထမ့ၢ်ထါကၢၢ်အတၢ်ဟူးတၢ်ဂဲၤန့ၣ်လီၤ. ထမ့ၢ်ထါကၢၢ်ဒီးစှံလဲခးအပဒိၣ်န့ၣ် အဝဲ ထမ့ၢ်ထါကၢၢ်န့ၣ် ဘၣ်တၢ်ကရၢကရိစးထီၣ်လၢ 1970 ကပိာ်ပၤဖဲန့ၣ်, ဘၣ်ဆၣ်သနာ်က့ဒီးတရားဝင်န့ၣ် အဝဲ form ထီၣ်ဝဲဒၣ်ထမ့ၢ်ထါကၢၢ်ကိးလၢ LTTE န့ၣ်, ကိးလၢ LTTE န့ၣ် အဝဲကိးဒၣ်လၢ Liberation Tamil Tiger of Tamil Election အဝဲစးထီၣ်ဝဲဒၣ်လၢ 1976, ဒီးကရၢကရိအတၢ်ကရၢကရိန့ၣ် စးဖဲ 1976 ဒီးအဝဲကိးဒၣ်လၢ အဝဲ LTTE မ့ၢ် form ဒီး LTTE နီၤ, ဒီးတၢ်ကရၢကရိဝဲအံၤန့ၣ် ကဲထီၣ်ဝဲဒၣ် အဝဲပှၤလၢပၢၢ်ဆၢတၢ်တဖုလၢ စးထီၣ်သူၣ်ထီၣ်ဝဲဒၣ်ဒီးကဒုးထီၣ်ဝဲဒၣ် ထမ့ၢ်အကီၢ်စဲၣ်မ့ၢ် ထမ့ၢ်ကီၢ်စဲၣ် ခီပညီ ကီၢ်စဲၣ်တဘ့ၣ်လၢထမ့ၢ်အဂီၢ် တၢ်သဘျ့မ့ၢ် ကီၢ်စဲၣ်သဘျ့တဘ့ၣ်လၢထမ့ၢ်ပှၤကလုာ်အဂီၢ်န့ၣ်မ့ၢ်, ဒီးအဝဲသ့ၣ်န့ၣ် အဝဲစးထီၣ်ဟူးဂဲၤဒၣ်လၢ စှံလဲခးကလံၤစိးတပၤဒီးမုၢ်ထီၣ်တပၤမ့ၢ်နီၤ, ဒီးလၢ အဝဲသ့ၣ်တၢ် form ထီၣ်ဝဲဖဲ 1976 န့ၣ်နီၤ, ပှၤတၢ် form ထီၣ်လၢပှၤတီခိၣ်ရိၣ်မဲတၢ်ကီမံၤဒၣ်လၢ Velupillai နီၤ, Prabhakaran, အဝဲန့ၣ်ကဲထီၣ်ဝဲဒၣ်ပှၤဒုးအိၣ်ထီၣ်ဝဲဒၣ်တၢ်ကရၢကရိဝဲန့ၣ်, ဒီး လၢတၢ်ကရၢကရိပူၤန့ၣ် အဝဲသ့ၣ်စးထီၣ်ဒုးတၢ်ဒီး တဲတၢ်လၢဒုးတၢ်န့ၣ် တၢ်လဲၤဆီဆီန့ၣ် တုၤလၢ 1983 န့ၣ် အဝဲဒၣ် India ပဒိၣ်ဟဲ ခီပညီဟဲဂီၢ်လီၤစုဂီၢ်လီၤခီဒီးကမၤဒၣ်တၢ်ပတုာ်တၢ်ခးမး, မၤဒၣ်တၢ်ပတုာ်တၢ်ခးဘျီန့ၣ် ခီပညီလၢ စှံလဲခးပဒိၣ်ဒီးထမ့ၢ်ထါကၢၢ်န့ၣ် ကမၤဝဲဒၣ်တၢ်ပတုာ်တၢ်ခး, ဒီးဖဲန့ၣ်ပဒိၣ် အဝဲ ကီၢ် India ပဒိၣ်ဒီးအဝဲစှံလဲခးပဒိၣ်န့ၣ် မၤသကိးတၢ်ဖဲန့ၣ် မၤဒၣ်တၢ်ပတုာ်တၢ်ခး ဒီးလၢမၤတၢ်ပတုာ်တၢ်ခးအဃိန့ၣ် အဝဲသ့ၣ်ဒ်သိးကမၤဟးဂီၤဝဲဒၣ်ထမ့ၢ်ထါကၢၢ်လီၤမး, ဒီးဖဲန့ၣ်ပထံၣ်ဘၣ်လၢ လၢမၤတၢ်ပတုာ်တၢ်ခးအဃိန့ၣ် တၢ်ပဒိၣ်သ့ၣ်တဖၣ် အဝဲဟံးန့ၢ်က့ၤတၢ်လီၢ်န့ၣ်တဘျုးတီၤညါ, ဒီးလၢ 1987 ဖဲန့ၣ်ဘျီန့ၣ် အဝဲ ခီပညီ တၢ် အဝဲသ့ၣ်တၢ်ထံၣ်လိာ်သးန့ၣ် ဟးဂီၤဒီးဖဲန့ၣ်တဘျီ 1987, ဒီးဖဲန့ၣ်န့ၣ် အဝဲ တၢ်ဒုးဆူၣ်ထီၣ်ဒါခံဖဲ 1987 န့ၣ်, တၢ်ဆူၣ်ထီၣ်ဘျီန့ၣ် အဝဲထမ့ၢ်ထါကၢၢ်န့ၣ် အဝဲဒုးန့ၢ် အဝဲစှံလဲခးပဒိၣ်တၢ်လီၢ်န့ၣ်ဝ့ၢ်န့ၣ် တဘျုးတီၤညါဒုးန့ၢ်အါအါဂီၢ်ဂီၢ်မး, လၢခံန့ၣ်ပတဲယၤလဲၣ်ဝဲ ဒုးန့ၢ်ဝဲတုၤလၢ အဝဲ 90 ဘျဲၣ် 90 ဘျဲၣ် 91 92 ဖဲန့ၣ်ဘျီ ဒုးတၢ်လီၢ်န့ၣ်ဖးအါညါမး ပတဲလၢ နာ်က့ဒီးခီဖျိဒုးတၢ်လီၢ်န့ၣ်အါဘျီဒီး 93 92 93 95 ဖဲန့ၣ်ဒီး အဝဲ စးထီၣ်မၤ ထမ့ၢ်ထါကၢၢ်န့ၣ် အပဒိၣ် သူၣ်ထီၣ်က့ၤဝဲဒၣ်ပဒိၣ်ပှၤမး ဒ်သိးလၢ အဝဲကကွၢ်ထွဲလီၤက့ၤအသးဒၣ်ဝဲ လၢအပူၤကွံာ်န့ၣ် န့ၢ်တၢ်မၤစၢၤလၢထံဂၤကီၢ်ဂၤတကဲးတမှဲၤ န့ၢ်စ့ၢ်ကီးတၢ်မၤစၢၤလၢ ပှၤထမ့ၢ်ဖိလၢ အအိၣ်လၢကီၢ်ချၢသ့ၣ်တဖၣ်တိစၢၤမၤစၢၤ ဒ်သိးဒီးပဝဲ အဝဲ KNU ထံဖိကီၢ်ဖိသ့ၣ်တဖၣ်အိၣ်လၢကီၢ်ချၢက့ၤမၤစၢၤက့ၤ KNU န့ၣ်လီၤ. အဃိသတးဖဲန့ၣ် ထမ့ၢ်ထါကၢၢ်သ့ၣ်တဖၣ်န့ၣ် အဝဲလၢ 1990 ဘျဲၣ်န့ၣ် အဝဲဂံၢ်ဆူၣ်ထီၣ်ဒီးဖဲန့ၣ်န့ၣ် ပၢန့ၢ်တၢ်လီၢ်အါတီၤလီၤ သူၣ်ထီၣ်က့ၤဝဲဒၣ် တၢ်ပၢတၢ်ပြး ဒီးဖဲန့ၣ်န့ၣ် ပထံၣ်ဘၣ်လၢ အသူၣ်ထီၣ်ဘးဝ့ၤဝဲဒၣ်လၢ liaison office လၢ စုလၢခးပူၤန့ၣ် အဖျၢၣ် 20 ဘျဲၣ် 26 ဖျၢၣ် ဒီးဖဲန့ၣ်န့ၣ် ပထံၣ်ဘၣ်လၢ အဒုးမၤန့ၢ်ဝဲဒၣ် အဝဲစုလၢခး ကီၢ်န့ၣ် 76 မျးကယၤမး, 76 မျးကယၤ, အဃိန့ၣ်ဖးအါညါမး, အဃိသတးန့ၣ် ဖဲန့ၣ်ဘျီဒီး အဝဲတမ့ၢ်ထးကၢၢ်ဟီဒီး အဝဲ စးထီၣ် ဟူးဂဲၤဆူၣ်ထီၣ်ဆူၣ်လီၤန့ၣ်, ဒီးလၢခံဘျီန့ၣ် အဝဲအတၢ်ကမၣ်န့ၣ်တခါလၢအဟးမၤပိာ်ဖးတၢ်မ့ၢ်ဟးတမျးတၢ်ဟးမနုၤတခါန့ၣ် ခီဖျိလၢ အဝဲတၢ်ဟဲနုာ်ဒ်န့ၣ် အဝဲမၤဒ်န့ၣ်ကျိာ်အါထီၣ်ဘျီ ကဲထီၣ်တၢ်ကမၣ်လီၤ. လၢခံယူရပၤတၢ်ကရၢကရိသးတတူၢ်လိာ်လၢၤဘၣ်မး, ဒီးဖဲ 2002 အနံၣ်န့ၣ်, 2002 အနံၣ်န့ၣ် အဝဲ နီၣ်ဝ့ပဒိၣ်, နီၣ်ဝ့ပဒိၣ်န့ၣ် လဲၤမၤသကိးဝဲဒၣ်ဒီးစုလဲခးဘျီန့ၣ် ဒုးအိၣ်ထီၣ်ဝဲဒၣ် ceasefire လၢ အဝဲ စရံလဲခးအပဒိၣ်ဒီး ခမ့ၢ်ထးကၢၢ်ပစၢၤမး, ဒီးတုၤလၢအဒုးအိၣ်ထီၣ်ဝဲဒၣ် တၢ် ceasefire ဖဲန့ၣ်ဘျီန့ၣ် အဝဲ နီၣ်ဝ့ပဒိၣ်ဒူၣ်န့ၣ် အဝဲမၤစၢၤဝဲဒၣ်စုလဲခးပဒိၣ်ကလဲၣ်နီၤ, ဖဲလၢတၢ်မၤတၢ်ပတုာ်တၢ်ခးဆၢကတီၢ်န့ၣ် အဝဲ မၤသကိးဝဲဒၣ်ဒီး စရံလဲခးအပဒိၣ်ဒီး အဝဲ ထမ့ၢ်ထးကၢၢ်အပဒိၣ်ကျါန့ၣ်မး, မၤသကိးတၢ်ဘျီန့ၣ် အဝဲခီမ့ၢ်ဒုးအိၣ်ထီၣ်ဝဲဒၣ်လၢ ဒေသဖွံ့ဖြိုးရေး လၢတၢ်လဲၤထီၣ်လဲၤထီ လၢတၢ်မၤသကိးတၢ်လၢ စီးပွားရေး နီၤ, ဒီးဖဲန့ၣ်ဘျီန့ၣ် အဝဲ မၤသကိးတၢ်ခီမ့ၢ်ဖဲန့ၣ် ကျဲလၢ ကဘၣ်မၤဂ့ၤထီၣ်မၤဂ့ၤထီၣ်ဝဲ, ဒီးတၢ်လီၢ်လၢကါကျဲလဲၤတုၤဘၣ်န့ၣ် အဝဲသ့ၣ်ဘှီထီၣ်က့ၤဝဲ ခီပညီမၤသကိးဝဲဒၣ်ဘှီထီၣ်ကျဲလၢ အဝဲအဂ့ၤ, ဘှီထီၣ်ဂ့ၤထီၣ်ကျဲလၢတၢ်လီၢ်ကိးပူၤဒဲးလၢ အဝဲထမ့ၢ်ထးကၢၢ်ပၢတၢ်လီၢ်ခဲလၢာ်ခဲဆ့န့ၣ် ထမ့ၢ်ထးကၢၢ်အပဒိၣ်ကျါန့ၣ်ဟီန့ၣ် ခီပညီမၤသကိးဒီးစုလဲခးပဒိၣ်လီၤ. မၤဂ့ၤထီၣ်လၢ အဝဲ စီးပွားရေး မး မၤကူၣ်လဲၤမၤကၤသကိးတၢ် သူၣ်ထီၣ်ဝဲဒၣ် company သ့ၣ်တဖၣ် ဒီးဘှီထီၣ်ဝဲဒၣ် ကျဲလၢ အခီပညီတၢ်လီၢ်တၢ်ကျဲလဲၤတတုၤတတုၤလၢ်န့ၣ် အဝဲသ့ၣ်ဘှီထီၣ်ဝဲခဲလၢာ်ခဲဆ့မး, ဒီးတုၤလၢမၤမၤမၤတုၤလၢ 2008, 2008 ဘျီန့ၣ် အဝဲ စုလဲခးပဒိၣ်န့ၣ် ခီပညီစံးန့ၣ် အဝဲတအဲၣ်ဒိးဒၣ်လၢပဒိၣ်န့ၣ်အိၣ်ခံဖုဘၣ်, အိၣ်လၢထမ့ၢ်ထးကၢၢ်ပဒိၣ်တဖုဒီး စုလဲခးပဒိၣ်တဖုနီၤ. ဖဲန့ၣ်ဘျီန့ၣ် စးထီၣ်လၢ 2008 အနံၣ်ဘျီန့ၣ် စုလဲခးပဒိၣ်န့ၣ် မၤဟးဂီၤဝဲဒၣ် 2002 တၢ်ပတုာ်တၢ်ခးအတၢ်အၢၣ်လီၤန့ၣ်မး, မၤဟးဂီၤပြးထံခါန့ၣ် အဝဲတဲဝဲဒၣ်လၢ ထမ့ၢ်ထးကၢၢ်န့ၣ်မ့ၢ်ဝဲဒၣ်တၢ်ကရၢကရိတဖိးသဲစးဘၣ်. ဒီးဖဲန့ၣ်တဘျီန့ၣ် ပတဲဒ်လဲၣ် အဝဲ စုလဲခးပဒိၣ်ဟီန့ၣ် အဝဲ န့ၢ်ဝဲဒၣ်တၢ်ခွဲးတၢ်ယာ်ဂ့ၤလံဒီး လဲၤဘှီထီၣ်ဘၣ်ကျဲမတၤတုၤလၢ အဝဲထမ့ၢ်ထးကၢၢ်တၢ်ပၢတၢ်ပြးလီၢ်ခဲလၢာ်ခဲဆ့ သူဝဲသ့လၢာ်ကၠီပျီဒီး ဝံၤလီၤဒီးအဂၤတမံၤဟီဒီး အဂံၢ်ဘါမတၤဒီးသ့ၣ်ညါဝဲလၢပဒိၣ်လၢ အမၤသကိးလၢထမ့ၢ်ထးကၢၢ်ပဒိၣ်ကျါန့ၣ်ဟီန့ၣ် ခီပညီ တမ့ၢ်လၢအသူၣ်အိၣ်သးအိၣ် ဒုးလၢတၢ်ဘၣ်မး ဘၣ်မနုၤဃိလဲၣ် အဝဲ စီးပွားရေး မတၤန့ၣ် အကျိၣ်စ့အိၣ်အါလံလၢတၢ်ဟဲနုာ်အါဘျီန့ၣ် အဝဲကဲထီၣ်ပှၤထူးပှၤတီၤဘျီ မ့ၢ်လၢဒုးတလၢတၢ်ဘၣ်မး. ဒီးဖဲန့ၣ်ဘျီန့ၣ် အဝဲစုလဲခးပဒိၣ်မၤဟးဂီၤဝဲဒၣ်တၢ်ပတုာ်တၢ်ခး န့ၣ်ဘျီန့ၣ် ကြေညာလီၤလၢ ထမ့ၢ်ထးကၢၢ်န့ၣ်မ့ၢ်ဒၣ်ပှၤဖုလၢတဖိးသဲစးဘၣ်လီၤ. ဖဲန့ၣ်ဘျီန့ၣ် စးထီၣ်ဒုးဝဲဒၣ်လီၤ. တုၤလၢစးဒုးဝဲန့ၣ် ခီဖျိလၢ အဝဲဟံးန့ၢ်တၢ်ခွဲးတၢ်ယာ်ဂ့ၤအဃိသတးဒီးကတီၤသးအဃိန့ၣ် အဝဲ ပဒိၣ်လၢထမ့ၢ်ထးကၢၢ်ပဒိၣ်ကျါန့ၣ်ခီဒီး ခီပညီ automatic န့ၣ် အဝဲတမၤလၢၤတၢ်ဘၣ်မး အဝဲန့ၣ်အိၣ်ဒၣ်သုးတကျါလၢ အဲၣ်ဒိးဝဲဒၣ်တၢ်သဘျ့ ခီပညီ အဝဲတမ့ၢ်တၢ်သဘျ့အဂီၢ်န့ၣ်မး ပှၤလၢ အသးလီတၢ်သဘျ့န့ၣ်တကျါအိၣ်တ့ၢ်လီၤ ခီပညီ တစှၤတအါန့ၢ်တဝာ်လၢၤဘၣ်မး ပှၤတကျါန့ၣ် နီၢ်န့ၣ် စုလဲခးပဒိၣ်မၤကလဲၣ် နီၢ် ကြေညာလၢပှၤဒုးန့ၣ်န့ၣ် တဖိးသဲစးဘၣ်လီၤန့ၣ် ကဘၣ်ဒုးဝဲလီၤအဃိန့ၣ် ဖဲန့ၣ်ဘျီန့ၣ် စးထီၣ် ခီပညီ မၤဟးဂီၤဘျီန့ၣ် အဝဲစးထီၣ် တဲဝဲဒၣ်လၢပှၤဒုးန့ၣ် အဝဲတဖိးသဲစးဘၣ်လီၤ ကဒုးဝဲလီၤ. ဒီးဖဲလၢအဒုးစးထီၣ်ဒုးဝဲ 2008 လီၤနီၤ. 2008 န့ၣ် စးထီၣ်ဒုးဝဲန့ၣ် ဒုးဝဲလၢ ထံကျဲလၢအသ့န့ၣ် လၢထံကျဲမၤဝဲ လၢခိကျဲန့ၣ် ကယဲၢ်မ့ၢ်လၢအလဲၤမၤပာ်စၢၤဝဲကျဲလၢအဖျိဖျိသ့ၣ်တဖၣ်န့ၣ် အထဲးကါမတၤလဲၤဝဲသူဝဲသ့ခဲလၢာ်ခဲဆ့လီၤမး. ဒီးလၢကဘီယူၤန့ၣ်စးထီၣ်သူစ့ၢ်ကီးဝဲ ဖဲစးထီၣ်ဖဲ 2008 န့ၣ် ဒုးပသ့ထမ့ၢ်ထးကၢၢ်န့ၣ် ခီပညီဖဲန့ၣ်လၢတၢ်ကစီၣ်ဒီးဟဲမ့ၢ်ဘၣ်ကြေညာလီၤ မျိုးမျိုးသနာ်က့န့ၣ် အဝဲ စုလဲခးပဒိၣ်န့ၣ် တဆးထီၣ် နၢ်ထၢၣ်ဘၣ် ခီပညီစံးနၤပ့ၤဃာ်လၢအနၢ်ပူၤ, ဒီးပှၤတလဲၤလီၤတတူၢ်လိာ်ဝဲနီတမံၤမး, ဒုးလၢဒၢဝဲလီၤ. တၢ်လၢတမ့ၢ်ထးကပဒိၣ်လၢတၢ် automatic တမၤတၢ်တသ့နီတမံၤလၢၤဒီး လၢအိၣ်တ့ၢ်လၢလၢသုးဒူၣ်ဒီးဒုးဆၢန့ၣ်, ဒုးနၤပှၤဒုးအီၤလၢလၢယ့တၢ်လီၢ်တၢ်ကျဲပှၤန့ၣ်လၢကၠီဘျီ, တုၤဖဲ 2009 လါအ့ဖြ့ၣ်ဘျီန့ၣ်, အဝဲ တမ့ၢ်ထးကလၢအသုးသံၣ် အလီၢ်ကျဲပဒိၣ် စလ့ခးပဒိၣ်ဒုးအီၤ လီၤထီၣ်ကၠီဖဲကလ့လီၤမး, အိၣ်တ့ၢ်လီၤလၢအဝဲ အလီၢ်ခၢၣ်သးတဖျၢၣ်လီၤ. လီၢ်ခၢၣ်သးတဖျၢၣ်န့ၣ် ဖဲ 2009 လါမ့ၤပူၤန့ၣ် စးထီၣ်ဒုးဝဲအကတၢၢ်တဖျၢၣ်န့ၣ်, အဝဲ တမ့ၢ်ထးကန့ၣ် အသုးကအိၣ်ဒံး 1000 ဘျဲၣ်မး, နဒီးလၢဒါခးလၢကဘီယူၤလဲၣ် ခးလၢထဲးကါခးလၢသုးခးဝဲခဲလၢာ်ဒီး, အဃိသတးန့ၣ် 1000 ဘျဲၣ်လၢခံလၢခံအိၣ်တ့ၢ်ဂ့ၤ 100 ဘျဲၣ် 100 ဘျဲၣ်လၢခံလီၤ. ခးဝဲသံကၠီ ခးဝဲသံဃုာ်ဒီးအခိၣ်လၢကီၢ်လၢ အဝဲ ပှၤလၢဒုးအိၣ်ထီၣ်တၢ်တဂၤမံၤလၢ Velupillai န့ၣ် Velupillai တဂၤန့ၣ်မး, အဝဲ နကီၢ်တဲဝဲဒၣ်လၢကဖီၣ်ဝဲဒၣ် နာ်က့ဒီး အဝဲတမ့ၢ်အခိၣ်တဂၤန့ၣ် ဟဲတဒိးဖီၣ်သးဘၣ်လီၤဒီး အဝဲသ့ၣ်ခးသံဝဲဒၣ်လီၤ. ဒီးသံဝဲဘျီန့ၣ် တုၤလၢ ခးသံဝဲလၢခီပညီအခိၣ်တဂၤသံလံ တၢ်အဝဲ stronghold မတၤ ခီပညီလီၢ်ကျဲမတၤ အစခါမတၤလီၤဂ့ၤလၢကၠီဘျီန့ၣ် ခီပညီ စူၤလဲခးပဒိၣ်န့ၣ် မၤနၢၤတၢ်ဖဲန့ၣ်လီၤ. ဒီးခီဖျိလၢ အမၤနၢၤတၢ်ဒ်အဃိလၢလီၢ်ခံ စူၤလဲခးပဒိၣ်သ့ၣ်တဖၣ်န့ၣ် ခီပညီတၢ်တီၣ်ထီၣ်လၢခီပညီ အမၤသံမၤဝီတၢ်လၢတဖိးသဲစးဝဲကန့ၣ်မးအိၣ်, နာ်က့ဒီးအဝဲသ့ၣ်ခီဖျိလၢန့ၢ်တၢ်မၤနၢၤဒၣ် အဝဲတမ့ၢ်ထးကၢၢ်လံအဃိသတးန့ၣ် အဝဲတပာ်တၢ်နီတမံၤအီၤမး. ဒီးတမ့ၢ်ထးကၢၢ်အခိၣ်တဂၤန့ၣ် အသံဝံၤလီၢ်ခံန့ၣ် လၢခံန့ၣ်ပှၤစံၣ်ညီၣ်လၢ အဝဲကဘၣ်လီၤထီၣ်ပှၤနံၣ် 200 မး နာ်က့ဒီးအသံလံဒီး, ဒီးလၢခံန့ၣ် အဝဲပှၤကျါန့ၣ် လူၤမၤသံဝဲဒၣ် အဝဲ Velupillai အဖိလံၤအဖိမါသ့ၣ်တဖၣ်မး အဖိမါဒုးခီပညီ အမါဒီးအဖိတဂၤန့ၣ် အဝဲလၢခံပှၤထံၣ်လၢအသံမ့ၢ်အသံလၢမနုၤဃိပှၤသ့ၣ်ညါဘၣ်, လၢခံအဖိ 12 နံၣ်တဂၤ, အဖိခွါ 12 နံၣ်တဂၤန့ၣ် စူၤလဲခးပဒိၣ်ကၢသံအီၤလီၤနီၤ. အဃိသတးဒီးပတဲလၢ အဝဲ တမ့ၢ်ထးကၢၢ် အတၢ်ကရၢကရိ အတၢ်ဒုးတၢ်လၢတၢ်သဘျ့အဂီၢ်န့ၣ် လၢ 24 နံၣ်တၢ်ပူၤန့ၣ် စး 76 တုၤလၢ 2008 2009 နံၣ်နီၤ, အတၢ်လဲၤဖးအါညါခီဖျိလၢ အဝဲနီၣ်ဝ့ပဒိၣ်ဒူၣ်နုာ်လီၤမၤစၢၤတၢ်လၢတၢ် ceasefire မး ceasefire မ့ၢ်ကန့ၣ် စးဖဲ 2002 နံၣ်မး နုာ်လီၤမၤစၢၤ ceasefire မၤစၢၤလၢကျိၣ်လၢစ့အသိးလၢတၢ် ceasefire ကဘၣ်ဂီၤအဂီၢ်မး, ဒီးဖဲန့ၣ်န့ၣ် တုၤလၢ 2009 ဒီး စူၤလဲခးပဒိၣ်မၤနၢၤဝဲဒၣ် အဝဲ တမ့ၢ်ထးကၢၢ်တၢ်ကရၢကရိ တၢ်ပၢၢ်ဆၢန့ၣ် မၤနၢၤဝဲခဲလၢာ်လၢကၠီပျီလီၤနီၤ. ဒီးအဃိသတးဒီး ပသ့ၣ်ညါလၢ တၢ်ဂ့ၢ်ဝဲန့ၣ်န့ၣ် အဘၣ်ထွဲလိာ်သးဒီးပ KNU ခဲလၢာ် ဘၣ်မနုၤဃိလဲၣ် ဖဲ 2009 နံၣ်အလါ နံၣ်ဘိကလၢာ်န့ၣ် ဦးသန်းရွှေနီၤ ဗိုလ်ချုပ်မှူးကြီးသန်းရွှေန့ၣ် လဲၤဝဲဆူစူၤလဲခး လၢစူၤလဲခးပဒိၣ်ဒီး လဲၤဃုသ့ၣ်ညါဘၣ်ဃး တဲဝဲဒၣ်လၢ ခီပညီမၤနၢၤဝဲဒၣ်တမ့ၢ်ထးကၢၢ်နီၤ, တၢ်ပၢၢ်ဆၢကရၢန့ၣ် မၤနၢၤဝဲကျဲကျဲဒ်လဲၣ် မၤနၢၤဝဲသ့ဒ်လဲၣ်မး အဝဲလဲၤသံကွၢ်ဒၣ်, သံကွၢ်လီၤတၢ်တဲပျးမး, ရှဲပျးဒ်လဲၣ်မၤဒ်လဲၣ်ဘျီဝဲ တုၤလၢ ဗိုလ်ချုပ်မှူးကြီးသန်းရွှေ ဟဲက့ၤတုၤလၢကီၢ်ပယီၤဘျီန့ၣ် အဝဲစးထီၣ်မၤထီၣ်ဝဲလီၤ. ဘၣ်မနုၤစးထီၣ်မၤထီၣ်လဲၣ်န့ၣ် စးထီၣ်ကရၢကရိထီၣ်ဝဲဒၣ်, ခီပညီပမ့ၢ်မၤကဲပဘၣ်ဒုးအိၣ်ထီၣ်ပဒိၣ်လီၤမး. ဒီးဖဲန့ၣ် ဖဲ 2009 2010 ဧါဖဲန့ၣ်, 2010 ဧါ 2011 ဖဲန့ၣ်မး စးထီၣ်ဒုးအိၣ်ထီၣ်ဝဲဒၣ် ပဒိၣ်လီၤဘၣ်ဒီးတီခိၣ်မဲလၢအူသ့စ့ၣ်မး ကိးလၢ အဝဲ အူသ့စ့ၣ်, အူသ့စ့ၣ်ကဲဝဲဒၣ်ပဒိၣ် ခီပညီကဲဘၣ်ပလီၢ်ဆ့ၣ်နီၤမး တမ့ၢ်လၢသုးဘၣ် ကဲလၢပဒိၣ်. ဒီးဖဲန့ၣ်တုၤလၢအူသ့စ့ၣ်ဒုးအိၣ်ထီၣ်ပဒိၣ်ဝံၤလီၢ်ခံန့ၣ် အဝဲ လူၤထွဲဒ်သိးဒီးအဝဲ စူၤလဲခးပဒိၣ်မၤဝဲအသိးန့ၣ် ဘၣ်မနုၤ အဝဲဖဲန့ၣ် နီၣ်ဝ့ပဒိၣ်ဒူၣ်န့ၣ် မၤစၢၤဝဲလၢစူၤလဲခးဝံၤလီၤန့ၣ် ဟဲက့ၤဆူကီၢ်ပယီၤဒီးမၤစၢၤစ့ၢ်ကီးဝဲ ကအၢၣ်လီၤလၢကမၤစၢၤစ့ၢ်ကီးကီၢ်ပယီၤဒီး ဖဲလၢ အူသ့စ့ၣ် ဒုးအိၣ်ထီၣ်ဝဲဒၣ်ကီၢ်ပယီၤပဒိၣ်တၢ်ကရၢကရိဝံၤလီၢ်ခံန့ၣ် အဝဲ နီၣ်ဝ့ပဒိၣ်ဒူၣ်န့ၣ် ဟဲနမၤစၢၤအီၤလီၤ. ဟဲနုာ်လီၤမၤစၢၤလၢကျိၣ်လၢစ့မတၤလီၤနီၤ. ဒီးဖဲန့ၣ်န့ၣ် အူသ့စ့ၣ်န့ၣ် ကရၢကရိအီၤလၢ ကမၤဒၣ် ceasefire ဒီး ကလုာ်ဒူၣ်သ့ၣ်တဖၣ်လီၤ. ဒီးဖဲ 2002 န့ၣ် ပသ့ၣ်ညါလၢအတၢ်အီၣ်မံၤန့ၣ် အဖးဒိၣ်ဘၣ်မနုၤမၤ ထံၣ်လိာ်သကိးဘၣ်ဒီး အဝဲကလုာ်ဒူၣ်သ့ၣ်တဖၣ် ကလုာ်ဒူၣ်တၢ်ပၢၢ်ဆၢသ့ၣ်တဖၣ်ဘျုးဖုညါမး. ဒီးဖဲန့ၣ် ပတဲလၢ ကမၤဒၣ်တၢ်မုာ်တၢ်ခုၣ် အဃိန့ၣ် ကသူၣ်ထီၣ်တၢ်မုာ်တၢ်ခုၣ်အဂီၢ်န့ၣ် အဝဲမၤဒၣ် အိၣ်ထံၣ်ကိးထံၣ်လီၤဒီးမး တၢ်မၤစၢၤန့ၣ် တၢ်လဲၤဘူးလဲၤစ့လၢတၢ်အိၣ်ဖှိၣ်မ့ၢ်ဂ့ၤ တၢ်လဲၤဘူးလဲၤစ့ တၢ်လဲၤထီၣ်က့ၤလီၤမ့ၢ်ဂ့ၤ တၢ်အီၣ်တၢ်အီမ့ၢ်ခဲလၢာ်ခဲဆ့န့ၣ် နီၣ်ဝ့ပဒိၣ်ဒူၣ်န့ၣ် မၤစၢၤဝဲဒၣ်မး ခီပညီ support ဝဲလီၤမး. ဒီးပထံၣ်ဘၣ်လၢအူသ့စ့ၣ်မၤဝဲဒၣ်, မၤဒီးဖဲန့ၣ်န့ၣ် ကရၢကရိဒီးထံၣ်လၢအူအီၣ်မ့န့ၣ် အူအီၣ်မ့တဲဝဲမးန့ၣ် တထံၣ်သးန့ၣ် ခီပညီ ပမၤတၢ်န့ၣ် ပမၤလၢ တၢ်ပၢၢ်ဆၢယံာ်တ့ၢ်လံ ထီတ့ၢ်လံအဃိ တၢ်ဟးဂူာ်ဟးဂီၤအိၣ်လံအဃိ ပကမၤလၢ တၢ် ceasefire ဘျီန့ၣ် ပကမၤတၢ်လဲၤထီၣ်လဲၤထီ, တုၤလၢပမၤတၢ်လဲၤထီန့ၣ် အဝဲကျိၣ်စ့ ပှၤတကရူၢ်လၢအဖီၣ်စုကဝဲၤန့ၣ် ကျိၣ်စ့မ့ၢ်လၢမ့ၢ်ပှဲၤ အတၢ်လီၢ်တၢ်ကျဲမ့ၢ်အိၣ်လၢအိၣ်ပှဲၤလီၤန့ၣ် automatic န့ၣ် အသးလၢ ကဖီၣ်စုကဝဲၤဒီးပၢၢ်ဆၢတၢ်န့ၣ်တအိၣ်လၢၤဘၣ်. အဃိသတးန့ၣ် အဝဲအူမ့ၢ်တဲဝဲဒ်န့ၣ်လီၤမး. အဃိလီၤဆီဒၣ်လၢ ကီၢ်ပယီၤန့ၣ် စးထီၣ်သူဝဲလီၤ. စးထီၣ်မၤလၢ 2002 နံၣ်လီၤ အထံၣ်လိာ်သးဒီး အဝဲတၢ်ကရၢကရိလၢ KNU န့ၣ် အဝဲဖုမူထူစ့ဖိအတၢ်ကရၢကရိန့ၣ် အဝဲလဲၤနုာ်ပာ်ဃုာ်စ့ၢ်ကီး, လဲၤနုာ်ပာ်ဃုာ်စ့ၢ်ကီးန့ၣ် ပသ့ၣ်ညါလၢ အဝဲ အခီၣ်ထံးန့ၣ်အၢၣ်လီၤဒီးလၢ ကထံၣ်လိာ်သးဝံၤ ကမၤကတဲသကိးဘၣ်ဃးထံရူၢ်ကီၢ်သဲး, ဘၣ်ဆၣ်သနာ်က့ဒီး အဝဲလိၤထွဲဒ်သိးဒီးစရံလဲခး မၤဝဲဒၣ်ထမံၤထါကၢၤအသိးလီၤနီၤ. အဝဲထံၣ်လိာ်သးဝံၤန့ၣ် တမၤ နိုင်ငံရေးဆွေးနွေးပွဲတပာ်ဘၣ်. အဝဲမၤဒ်လဲၣ် မၤလၢတၢ်လဲၤထီၣ်လဲၤထီလီၤ. အဝဲအိးထီၣ်ဝဲဒၣ် company သ့ၣ်တဖၣ်, အိးထီၣ်ဝဲဒၣ်ကူၣ်လဲၤမၤကါကျဲသ့ၣ်တဖၣ်, ဘှီထီၣ်ဝဲကျဲ, ဘှီထီၣ်ဝဲကျဲသ့ၣ်တဖၣ်, အမၤဒ်န့ၣ်လီၤ. လၢပတဲလၢစရံလဲခးန့ၣ် ဘှီထီၣ်ဝဲဒၣ်လၢ မၤတၢ်ပျုၢ်တၢ်ခါဆၢ မၤတၢ်လၢထမံၤထါကၢၤပၢတၢ်အဟီၣ်ကဝီၤန့ၣ် မၤထီၣ်လၢကၠီအဃိန့ၣ် လၢခံန့ၣ် အဝဲမၤနၢၤဝဲအဃိဒီးလၢ ပယီၤနာ်က့န့ၣ် အဝဲတုၤလၢအမၤ ceasefire လၢ 2012 ဒီးအဝဲ KNU ဆၢကတီၢ်န့ၣ် အဝဲစးထီၣ်မၤဝဲလီၤ. ဘၣ်ဃးလၢ နိုင်ငံရေးဆွေးနွေးပွဲ လၢဘၣ်ဃးလၢ အဝဲတၢ်ဆီလီၤသုးသံၣ်လိာ်ကျဲ အဝဲသ့ၣ်တ စိတ်ဝင်စား ဘၣ်. တၢ်လၢ စိတ်ဝင်စား တမံၤန့ၣ် အဝဲအိးထီၣ်န့ၢ်မုၢ်ကျိၤဝဲၤကွာ် စီးပွားရေး လၢ KNU တၢ်ကရၢ KNU ပဒိၣ်သ့ၣ်တဖၣ်အဂီၢ် ဒီး က မၤစၢၤဝဲဒၣ်လၢ အဝဲ ကျိၣ်လၢစ့လၢကမၠီကမၤလဲၤထီၣ်လဲၤထီတၢ်အဂီၢ် ကသူၣ်ထီၣ်ဝဲဒၣ် ခူကသူၣ်ထီၣ်ဝံၤအလီၢ်ဒီးအဂၤတမံၤန့ၣ် ကဘှီထီၣ်ဝဲကျဲမး ကဘှီထီၣ်ကျဲ ကျဲလၢ ကျဲလဲၤသ့လဲၤတုၤအလီၢ်လီၢ်န့ၣ် ကဘှီဝဲလၢခဲလၢာ်ခဲဆ့လၢကလဲၤတုၤလဲၤသ့အဂီၢ်န့ၣ် ဘှီခဲလၢာ်လီၤ. အဝဲဟ့ၣ်ဝဲတၢ်ခွဲးတၢ်ယာ် ခီပညီစံးန့ၣ် အဝဲ KNU ပဒိၣ်န့ၣ် မၤကန့ၣ်သ့ ဒီးကျိၣ်စ့န့ၣ် အဝဲ ပယီၤအပဒိၣ်မၤစၢၤအီၤ ဒီးအဂၤတမံၤဟဲန့ၣ်လၢ အဝဲ တၢ်တဲသကိးတဘျီလၢ်န့ၣ် အဝဲသ့ၣ်ဘၣ်ဃးလၢတၢ်မုာ်တၢ်ခုၣ်န့ၣ်တတဲဘၣ် တဲဒၣ်ဝဲလၢ အဝဲ တၢ်လဲၤထီၣ်လဲၤထီတကပၤလီၤ. အဃိသတးန့ၣ် အဲၣ်ဒိးဘှီတၢ် အဲၣ်ဒိးမၤ စီးပွားရေး အဘၣ်မနုၤဟ့ၣ်ဝဲခွဲးခဲလၢာ် မ့ၢ်လိၣ်တၢ်မၤစၢၤန့ၣ် ဟ့ၣ်လီၤကျိၣ်ဟ့ၣ်လီၤစ့ဒီး ဒ်န့ၣ်စ့ၢ်ကီး အဂၤတမံၤန့ၣ်လၢ သိလ့ၣ်ကျဲန့ၣ် ကဘှီဝဲလၢအတုၤသ့လီၤလီၤ ကဘှီဝဲခဲလၢာ် ဘၣ်မနုၤဃိလဲၣ်ဝဲ ဒ်သိးစရံလဲခးဘှီဝံၤဒီး တုၤလၢ အမၤဟးဂီၤဝဲဒၣ်တၢ်ထံၣ်လိာ်ဘျီန့ၣ် အဝဲစးထီၣ်ဒုးအဘျီန့ၣ် အထဲးကါသ့ၣ်မနုၤလဲၤတုၤဝဲသ့တၢ်လီၢ်ခဲလၢာ်အဃိန့ၣ် ထမံၤထါကၢၤန့ၣ် အိၣ် ပှၤခးအီၤသ့လၢခဲလၢာ်ဘျီ မၤတသ့လၢၤလီၤပှီၢ်လီၤန့ၣ် အဃိဒ်န့ၣ်အသိး KNU န့ၣ် ကန့ၣ်လီၤ. KNU ပဒိၣ်တဒူၣ်အံၤန့ၣ် အဝဲခီဖျိလၢ အဝဲ ခီဖျိလၢအမၤသကိးဒီးပယီၤတသ့ၣ်ညါဝဲဒၣ်လၢစရံလဲခး အဝဲ ဒုးနၢၤဝဲဒၣ်ထမံၤထါကၢၤအတၢ်ပၢၢ်ဆၢ ခီဖျိလၢအနီၣ်ဝ့ပဒိၣ်တဒူၣ်န့ၣ်မၤစၢၤအီၤ ဒီးနီၣ်ဝ့ပဒိၣ်န့ၣ် ဟဲက့ၤမၤစၢၤဒၣ်အူသး ဗိုလ်ချုပ်မှူးကြီး သန်းရွှေ မး ဟဲက့ၤမၤစၢၤဒၣ်ဒ်သိးဒီးကီၢ်ပယီၤပူၤန့ၣ် ကမၤနၢၤဝဲဒၣ် အဝဲကလုာ်ဒူၣ်တၢ်ပၢၢ်ဆၢကရၢသ့ၣ်တဖၣ်စ့ၢ်ကီးန့ၣ် အဝဲနုာ်လီၤဟဲမၤစၢၤဝဲဒၣ် ဒီး ကီၢ်ပယီၤပဒိၣ်စ့ၢ်ကီးနီၤ ကီၢ်ပယီၤသုးဒိၣ်စ့ၢ်ကီး သူဝဲဝဲန့ၣ် ကျဲဝဲန့ၣ် ကီၢ်ပယီၤအပဒိၣ်မး ပတဲလၢအူသ့စ့ၣ်လံညါစးထီၣ်ဝဲန့ၣ်မး ဒီး စးထီၣ်သူကရၢကရိဝဲဒၣ်ဝဲန့ၣ်လီၤ. အဃိသတး ပဝဲလၢပ KNU တၢ်ကရၢကရိခိၣ်နၢ်သ့ၣ်တဖၣ် မ့ၢ်တသ့ၣ်ညါတၢ်ဂ့ၢ်တၢ်ကျိၤဒံးဘၣ်ခီ မ့မ့ၢ်တပာ်သ့ၣ်ညါသးဘၣ်ခီ မ့ၢ်တခီမ့ၢ်သးလီကီထဲ တၢ်ကျိၣ်စ့လၢခီပသ့ၣ်ညါမး ခီပညီပဒိၣ်န့ၣ် ပယီၤပဒိၣ်န့ၣ်အိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲးဒ်သိးဒီး စရံလဲခးမၤဝဲဒၣ်ထမံၤထါကၢၤအသိးန့ၣ် အဝဲအိၣ်ဝဲလီၤတံၢ်လီၤဆဲးလီၤ. ဒီးပထံၣ်ဘၣ်လၢ အဝဲသ့ၣ်စးထီၣ်မၤန့ၣ် စးထီၣ်တ့ကျဲလီၤ ကဲဒီးလၢ မုၢ်တြီၢ်ကီၢ်ရ့ၣ် မ့ၢ်သ့န့ၣ် မုၢ်တြီၢ်ကီၢ်ရ့ၣ်စးအဲၣ်ဒိးတ့ဝဲဒၣ်လၢ ကျဲန့ၣ်လၢ မုၢ်တြီၢ်ကီၢ်ရ့ၣ်ဒီတဘ့ၣ်နာ်က့ ခီဖျိလၢ အဝဲသုးက့ယဲၢ်သ့ၣ်တဖၣ်တြီအဃိသတး တ့ဝဲတသ့တဘၣ် မ့ၢ်လၢတၢ်လီၢ်လၢအဂၤန့ၣ် တ့ကျဲတ့ကျဲတ့ကျဲန့ၣ် အဝဲတကုၤဆးဒးလီၤမး ဘၣ်မနုၤဃိလဲၣ် တုၤလၢ မ့ၢ်မၤဟးဂီၤက့ၤဝဲ တၢ်ထံၣ်လိာ်တဘျီန့ၣ် အဝဲနုာ်လီၤသူဝဲကန့ၢ်ခဲလၢာ်ခဲဆ့မး. အဃိဒီးဖဲသုးက့ဃုဟီၣ်ကဝီၤလၢ အပူၤကွံာ် အဝဲသုးခိၣ်နဒါမၠးဒီးသုးခိၣ်ဘးဝါ လဲၤမၤသံဝဲဒၣ်ပှၤဟဲဘှီကျဲသ့ၣ်တဖၣ်န့ၣ် ခီပညီပှၤတဲလၢဘှီတဂ့ၤဘှီအဃိန့ၣ် အလဲၤဘှီဒီးဖဲန့ၣ်ဘျီ အမၤသံန့ၣ်ခဲ KNU ခိၣ်နၢ်သ့ၣ်တဖၣ်ဟံးတၢ်ကမၣ် နီၢ်ကီၢ်တမ့ၢ်တၢ်ကမၣ်ဘၣ်. အဝဲပယီၤန့ၣ်ဟံးတၢ်ခွဲးတၢ်ယာ်ဒ်သိးလၢကဘှီကျဲ ဒ်သိးတၢ်ရဲၣ်ကျဲၤ strategy အိၣ်အသိးလီၤနီၤ. အဝဲဖျဲဝဲလၢ ကဘှီထီၣ်ဝဲဒၣ်ကျဲလၢကညီကီၢ်စဲၣ်န့ၣ် လၢတုၤတုၤသ့လၢကဘှီခဲလၢာ်လၢကၠီပျီလီၤ. ဘၣ်မနုၤမုၢ်တနံၤန့ၣ် အကမၤဟးဂီၤဝဲဒၣ် တၢ်ထံၣ်လိာ်န့ၣ်သပှၢ်ကတၢၢ်လီၤမး. ဒ်သိးစရံလဲခးမၤဟးဂီၤဝဲဒၣ်တၢ်ထံၣ်လိာ်ဝံၤလီၤဒီး ဒုးတပျ့ၤဒၣ်ထမံၤထါကၢၤဒီး လၢခံထမံၤထါကၢၤတၢ်ပၢၢ်ဆၢလီၤပှီၢ်ဝဲလီၤနီၤ. အဃိသတးဖဲန့ၣ် အဝဲသ့ၣ်မၤဝဲဒၣ်လၢ မၤဝဲဒၣ်တဆီဆီန့ၣ် ပသ့ၣ်ညါလၢ ကျဲကပိာ်သးလၢသုးက့ 7 ဧါ သုးက့ 3 ဧါ မ့ၢ်သုးက့မတၤ သုးက့ 2 ဧါ ဘှီထီၣ်ကျဲခဲလၢာ်ကၠီပျီလီၤ. အဃိသုးက့ 5 န့ၣ် ကဘှီဝဲနာ်က့ဒီး အဝဲပှၤတြီအဃိသတး ဘှီဝဲတနံၤတလီၤက့ၤဆီဘၣ်. န့ၣ်ဒီးပတဲလၢပှၤဟံၣ်ခွဲးလီၤလၢဘှီနံၤခဲလၢာ်လီၤမး. တုၤလၢဘှီနံၤခဲလၢာ်ဘျီန့ၣ် အလီၢ်ခံန့ၣ် အတၢ်တိာ်ကျဲၤန့ၣ် ခီဖျိစံးန့ၣ်ဘၣ်သ့ၣ်သ့ၣ် 2003 2004 2005 ဖဲန့ၣ် အဝဲမ့ၢ်တသ့အနၢ်ဘၣ်ဒီး ယဆိကမိၣ်လၢ ကမၤဟးဂီၤဝဲဒၣ် တၢ်ထံၣ်လိာ်သပှၢ်ကတၢၢ်လီၤ. နာ်က့ ခီဖျိလၢ အဝဲသ့ၣ်တဖၣ်တၢ်ဆၢကတီၢ်တုၤဒံးဘၣ်ဒီး အဝဲတၢ်ကဲထီၣ်ဆိသးခိၣ်နၢ်လၢ ပ KNU ဒီးကိးညါတစဲးဖိတက့ၢ်. မ့မ့ၢ်တၢ်ပၢၢ်ဆၢန့ၣ် အလီၤပှီၢ်ဒီးတၢ်လံ ဘၣ်မနုၤဃိလၢအဝဲ ကမၤဒ်သိးတမ့ၢ်ထးဂၢၢ်သပှၢ်တၢၢ်လီၤ. ဘၣ်မနုၤတုၤလၢ ပ KNU ပဒိၣ်သ့ၣ်တဖၣ်န့ၣ် မ့ၢ်န့ၢ်လံတၢ်လီၢ်တၢ်ကျဲ မ့ၢ်န့ၢ်လံကျိၣ်စ့ဘျီန့ၣ် တမ့ၢ်လၢကဒုးအသးဆူၣ်ဒုးလၢတၢ်ဘၣ်. အဃိသတးပှၤလၢအသးဆူၣ်ဒုးတၢ်လၢ သးလီကီတၢ်သဘျ့တၢ်ပၢၢ်ဆၢနီၢ်နီၢ် ကူၣ်က့ၤဝဲ တနီၤမး ကူၣ်က့ၤလၢတဝးတဝးကတအိၣ်လၢၤဘၣ်. ဒီးဖဲန့ၣ်ဆၢကတီၢ်န့ၣ် မ့ၢ်အိၣ်က့ၤဒ်န့ၣ်ဆၢကတီၢ်ဘျီန့ၣ် ခီပညီတၢတထံၣ်န့ၣ် ကျဲကပိာ်လၢသးလီဝဲလၢသူၣ်အဝဲဘှီထီၣ်လၢ ကညီကီၢ်စဲၣ်န့ၣ် ဘှီထီၣ်န့ၢ်လၢာ်ကၠီလံ. ခံထံၣ်တထံၣ် အဝဲ ပဒိၣ်သ့ၣ်တဖၣ်န့ၣ် ခီပညီဟ့ၣ်ဝဲ တၢ်ကူၣ်လၢမၤက့ၤကျိၣ်စ့မတၤန့ၣ် တၢ်လီၢ်တၢ်ကျဲမတၤန့ၣ် လၢပှဲၤခဲလၢာ်အဃိသတးန့ၣ် အသးလၢက တၢၢ်ကွံာ်စူးကွံာ်ညိကွံာ်ဝဲဒၣ် တၢ်ဒ်န့ၣ်တဖၣ်န့ၣ် အသးတအိၣ်လၢၤဘၣ်. ဒီးအဂၤတမံၤန့ၣ် အဝဲ တုၤလၢ တၢ်ပဒိၣ်ပယီၤမ့ၢ်မၤဟးဂီၤဒ်လဲၣ်သနာ်က့န့ၣ် ပှၤလၢအတီခိၣ်ရိၣ်မဲ ပှၤလၢအသးအိၣ် မၤဒ်တၢ်ပၢၢ်ဆၢ ပှၤသးအိၣ်ဒ်တၢ်ပၢၢ်ဆၢသ့ၣ်တဖၣ်န့ၣ် ကအိၣ်ဝဲဒၣ် လၢမ့ၢ်အိၣ်ဒ်ဖဲန့ၣ်တဘျီန့ၣ် ပဒိၣ်သ့ၣ်တဖၣ်န့ၣ် အဝဲတုၤလၢမၤဟးဂီၤဝဲဒၣ် တၢ်ထံၣ်လိာ်မ့ၢ်ဝံၤန့ၣ် အဝဲသ့ၣ်ကစးထီၣ်ဒုးဝဲလီၤ. ကစးထီၣ်ဒုးဝဲဒၣ်ပှၤလၢ ပှၤသုးမုၢ်သံၣ်ဘိန့ၣ် ဒိခဲပတဲဒ်သိးသုးခိၣ်နဒါသ့ၣ် ဖုဘီကၠီၣ်သ့ၣ် အဝဲသုးက့တၢတၢ်တန့ၣ် အဝဲ ကစးထီၣ်ဒုးဝဲလီၤမး. မ့ၢ်စးဒုးန့ၣ် ကစးထီၣ်ဒုးဝဲဒ်လဲၣ် ကစးဒုးဝဲလၢခီၣ်န့ၣ် ကသူဝဲဒၣ်သုးဂံၢ်ဘါလၢလၢပှဲၤပှဲၤ ဒီးလၢ သိလ့ၣ်ကါမး ထဲကါမ့ၢ်သညါကါ မ့ၢ်ကါကလုာ်ကလုာ်န့ၣ် ကဟဲထီၣ်ဝဲဒၣ်ကယဲၢ်မ့ၢ်လၢ ကျဲတုၤလီၤ အဝဲကျဲတုၤလီၤ ကျဲတုၤလီၤသ့ၣ်တဖၣ် ကါသ့ၣ်တဖၣ်ကဟဲထီၣ်ဝဲဒၣ် ဒီးကဟဲကၠီၣ်ဝဲဒၣ်ဒီး အဝဲမျိာ်သ့ၣ်တဖၣ် မျိာ်ဖးဒိၣ်လၢဘၣ်တၢ်ခးလၢကါဖီခိၣ်မ့ၢ် ဘၣ်တၢ်ခးလၢမူခိၣ် ကဟဲကၠီၣ်စ့ၢ်ကီးဝဲ ဒီးကဘီယူၤစ့ၢ်ကီး ကသူဝဲကခးဝဲခဲလၢာ်ခဲဆ့လီၤ. အဃိလၢကခးဖးဒိၣ်ဝဲ အဝဲ KNLA ဒ်န့ၣ်န့ၣ် ကခးဖးဒိၣ်လၢ ကဆါလီၤစံးမၤက့ၤ ခီပညီ 6 လါ တနံၤယၤန့ၣ် ကဆါလီၤဝဲ ဆါလီၤကမၤတုၤလၢအဝဲ ပှၤ KNU KNLA လီၤဘျဲးတစုလီၤမး. အဝဲန့ၣ်အတၢ်တအိၣ်လၢပှဲၤသပှၢ်ကတၢၢ် တၢ်တအိၣ်လၢလီၤတံၢ်လီၤဆဲးကနၤဒီးလူၤထွဲဝဲကနၤလီၤ. ဒီးပထံၣ်ဘၣ်လၢ အဝဲ KNU ဟီၣ်ကဝီၤန့ၣ် မၤဝဲကဲထီၣ်လိၣ်ထီၣ်ဖးအါညါ နာ်က့ဒီးဖဲ 2021 လါ February ဟီဒၣ်ဝဲလဲၤထီၣ်သ့တၢ်စိကမီၤလီၤဒီး ဖျိးဂဲၤပဒိၣ်ဒူၣ်မီကဲထီၣ်ဝဲ ခီပညီကဲထီၣ်တၢ်မၤစၢၤတခါလၢပ KNU ဂီၢ်ဖးဒိၣ်ညါမး ဘၣ်မနုၤပ KNU န့ၣ် မ့ၢ် ကွၢ်ထံကွၢ်ဆးက့ၤလီၤတံၢ်လီၤဆဲးန့ၣ် ခီဖျိလၢ ပဒိၣ်သုးဟံးက့ၤတၢ်စိကမီၤအဃိန့ၣ် အဝဲ ပဒိၣ်လၢအရဲၣ်ကျဲၤလၢကဒုးလီၤပှီၢ်ဝဲ ပတၢ်ပၢၢ်ဆၢအံၤန့ၣ် အဝဲကဲအတၢ်ကီတၢ်ခဲလံအဃိန့ၣ် အတၢ်ရဲၣ်တၢ်ကျဲၤလၢအ strategy လၢမၤတခါန့ၣ် အတၢ်ဟးဂီၤက့ၤတဝာ်ညါမး မ့ၢ်တဲလိၤန့ၣ် လၢကဘှီထီၣ်တကျဲကဘှီထီၣ်မနုၤတၢ်ကျါန့ၣ် အတၢ်ဟးဂီၤတဝာ်ညါ အဃိသတးဒီးပဘၣ်စံးဘျုးဒီးပဒိၣ် သုးပဒိၣ်လၢမ့ၢ်ဒၣ်မ့ၢ်အီၤလဲၤထီၣ်သ့အနၢ်အဃိသတးဒီး ပပှၤကလုာ်သ့ၣ်တဖၣ်န့ၣ် ခီပညီ ဘၣ်ကွၢ်ဆၢၣ်မဲာ်တၢ် ဃံလီၤဖးဒိၣ် ဃံဆံလီၤဖးဒိၣ်ညါမး အဃိသတးခဲန့ၣ်အိၣ်ဘၣ်ပလီၢ်ပပလီၢ်က့ၤပသး ဒုၣ်ဒါလၢအတၢ်မၤဝဲအံၤန့ၣ် မ့ၢ်ဒၣ်ကမၤဟးဂီၤပတၢ်ပၢၢ်ဆၢလီၤ. အဃိသတးပခိၣ်ပနၢ်သ့ၣ်တဖၣ် ကြၢးထံၣ်လီၤက့ၤအသးလၢ ပယီၤပဒိၣ်တၢ်ရဲၣ်တၢ်ကျဲၤန့ၣ် ခီဖျိစူၢ်လဲၤခး လူၤထွဲဒၣ်ပစူၢ်လဲၤခး strategy ဒီးပှၤလၢအမၤစၢၤန့ၣ် ပဒိၣ်တဒူၣ်ဃီလီၤလၢအမၤစၢၤဝဲဒၣ်စူၢ်လဲၤခးန့ၣ် ဟဲက့ၤမၤစၢၤအဃိဒီး ကမၤလီၤပှီၢ်တၢ်ပၢၢ်ဆၢန့ၣ်လီၤ. အဃိဒီး ပခိၣ်ပနၢ်လီၤဆီတၢ်လၢပ ကီၢ်ခိၣ် ဖုမုၢ်ထူစံဖိမ့ၢ်ဂ့ၤ, ပကီၢ်ခံပဒိၣ်ကျၢၤကွဲၤထူဝ့မ့ၢ်ဂ့ၤ, ပနၣ်ရံၣ်ခိၣ်ကျၢၤ ပဒိၣ်တၢ်ဒိၣ်မူမ့ၢ်ဂ့ၤမး, လၢဒီးပသုးခိၣ်ကျၢၤ အဝဲ ဖု Johnny နီၤ, သုးခိၣ်ကျၢၤ Johnny မး ကပာ်သူၣ်ပာ်သးစ့ၢ်ကီး ဘၣ်မနုၤလဲၣ် ပယီၤအိၣ်ဒီးကမၤလီၤပှီၢ်တၢ်လီၤမး. နာ်က့ဒီးခဲအံၤန့ၣ် ခီဖျိလၢ သုးမီၤစိရိၤ မ့ၢ်အီၤလဲၣ် အဝဲထီၣ်သ့ဝဲအနၢ်အဃိန့ၣ် လၢပဂီၢ်န့ၣ် ကိးညါတၢ်ကျီလီၤတစဲးဖိမး အဃိစံးန့ၣ်ခဲန့ၣ် ခီဖျိလၢထီၣ်သ့အနၢ်အဃိန့ၣ် ထံလီၢ်ကီၢ်ပူၤန့ၣ် ပှၤဒုးထီဒါအီၤဒီဒူၣ်စ့ၢ်န့ၣ် ပှၤထံဖိကီၢ်ဖိဒၣ်လဲာ် PDF ကျါန့ၣ်မး ဒုးထီဒါအီၤအဃိသတးန့ၣ် မ့ၢ်တၢ်မၤစၢၤဖးဒိၣ်လၢပဂီၢ်ညါတခါအဃိသတး ပမ့ၢ်လူၤထွဲဒၣ်ဒ် အဝဲ NLD ပဒိၣ်မ့ၢ်ဂ့ၤနီၤ လၢညါအူသ့စ့ၣ်ပဒိၣ်မ့ၢ်ဂ့ၤ မၤဝဲအသိးန့ၣ် ပနာ်လၢတယံာ်ဘၣ်န့ၣ် ပတၢ်ပၢၢ်ဆၢလီၤပှီၢ်တၢ်တၢ်လီၤ. ဘၣ်မနုၤဃိလဲၣ် အဝဲ strategy ဝဲန့ၣ် သူဝဲကကဒ်သိးစူၢ်လဲၤခးန့ၣ် သူဝဲတနံၤဘျဲၣ်န့ၣ် တၢ်ပၢၢ်ဆၢမၤဝဲပျိာ်လီၤအဃိသတးန့ၣ်ဒ်သိး စးလၢ 2002 မး တၢ်န့ၣ် 2002 တုၤလၢ 2009 န့ၣ် အိၣ် 7 နံၣ်ညါက့ၤမး, 7 နံၣ်န့ၣ် မၤလီၤပှီၢ်က့ၤလီၤ. အဃိသတးဒီးတလၢ အူသၣ်ရွှ့ၣ်အါန့ၣ် အဝဲဒွးလၢမ့ၢ်မၤဝဲဒၣ် ဒ်န့ၣ်ကလီၤပှီၢ်စ့ၢ်ကီးလီၤ. အဃိန့ၣ် အဝဲမၤဝဲကယီယီဒီးမၤဝဲ တဘျုးနံၣ်ညါက့ၤဒီး ပထံၣ်ဘၣ်လၢ ပှၤလၢပ KNU ခိၣ်နၢ်သ့ၣ်တဖၣ်န့ၣ် လၢအပဒိၣ်သ့ၣ်တဖၣ်မး ခီပညီသးအိၣ်တၢ်ပၢၢ်ဆၢန့ၣ် လီၤစှၤဖးဒိၣ်ညါမး မ့ၢ်ကွၢ်ဒီးလၢအဝဲသ့ၣ်ဘၣ်န့ၢ်ကျိၣ်န့ၢ်စ့မ့ၢ်တၢ် န့ၢ်ဝဲဒၣ် အဝဲတၢ်လီၢ်တၢ်ကျဲမ့ၢ်န့ၢ်ဝဲဒၣ် အဝဲတၢ်ကူၣ်လဲၤမၤန့ၢ်ကျိၣ်စ့န့ၢ်တၢ်လီၢ်တၢ်ကျဲခဲလၢာ်ခဲဆ့သ့ၣ် အဝဲသ့ၣ်တဖၣ်လၢကတၢၢ်ဝဲန့ၣ်အသးတအိၣ်လၢၤဘၣ်. အဝဲ automatic န့ၣ် အဝဲတုၤလၢ ပယီၤမ့ၢ်မၤဟးဂီၤဝဲဒၣ်တၢ်ထံၣ်လိာ်ဘၣ်န့ၣ် အဝဲပယီၤဟဲသူဝဲသ့ခဲလၢာ် အဝဲသ့ၣ်သးတအိၣ်လၢၤဘၣ်မး. အဃိသတးပှၤ ပ KNU ခိၣ်နၢ်ကအိၣ်ဝဲဒၣ်သးဆူၣ်ဂၤဂၤ လၢကသိးဖုဘီမ့ၢ်ဂ့ၤ ဖုနၢၤဒါမ့ၢ်ဂ့ၤ ပှၤသ့ၣ်တဖၣ်န့ၣ် ကအိၣ်တ့ၢ်ဝဲ ဒီးပှၤသ့ၣ်တဖၣ်န့ၣ် ခီဖျိလၢ KNU ပဒိၣ်ဟ့ၣ်ဝဲတၢ်ခွဲးတၢ်ယာ်လၢ ပှၤဟဲဘှီကျဲဧါ ဘှီမနုၤဧါဝံၤကၠီဘျီန့ၣ် လၢခံန့ၣ်ပယီၤန့ၣ် အဝဲဖျဲးအိၣ် ဟဲဖျဲးလၢကထီၣ်ဒုးခး ကခးဖျိးဒီးကယဲၢ်မ့ၢ်ပှၤလၢ အခိၣ်ကိၢ် ပှၤကိးလၢအခိၣ်ကိၢ်မး ဒ်သိးလၢစူၢ်လဲၤခး ထမ့ၢ်ထးကၢၢ် အဝဲပှၤလၢအအိၣ်တ့ၢ်သ့ၣ်တဖၣ်န့ၣ် အဝဲလၢခံဒုးတပျီၤဖျိးကၠီန့ၣ် ဒ်သိးန့ၣ် အဝဲကမၤစ့ၢ်ကီးလီၤ. ခီဖျိဘှီကျဲအဃိန့ၣ် ဘှီကျဲတုၤတၢ်လီၢ်ကိးပၤဒဲးအဃိန့ၣ် အဝဲထဲးကါသညါကါလၢ တသူဝဲဘၣ်တကျါန့ၣ် ကစးထီၣ်သူဝဲ ဒီးကျိဖးဒိၣ်ဝၣ်ဖးဒိၣ်လၢ အိၣ်လၢဝ့ၢ်ဒီးခါတုၤတီၤသ့ၣ်တဖၣ်န့ၣ် ကဟဲဆှၢထီၣ်လၢတုၤသ့လီၤ တုၤသ့လီၤသ့ၣ်တဖၣ်ဒီးကစးထီၣ် ဆှၢ ကဆှၢဒီးစးထီၣ်ခးသဘှံးဝဲဒၣ် KNLA လီၤ. န့ၣ် အတၢ်တအိၣ်ဒ်န့ၣ်လီၤတံၢ်လီၤဆဲး strategy အိၣ်ကန့ၣ်လီၤတံၢ်လီၤဆဲးလီၤမး. နာ်က့ဒီး ခီဖျိတၢ်ဒ်အဃိသတး ပဘၣ်စံးဘျုးက့ၤမ့ၢ်အီၤလဲၣ်ဒီး သုးပဒိၣ်ကျါန့ၣ်နီၤ မၤစၢၤဝဲအဃိသတး ပဝဲပခဲန့ၣ် ပပာ်ဆူၣ်ထီၣ်ပသး ပမ့ၢ်ပာ်ဖှိၣ်ထီၣ်ပသးဒီး PDF သ့ၣ်တဖၣ်န့ၣ် ပမၤနၢၤက့ၤအီၤသ့လီၤ. နာ်က့ဒီးအဝဲတၢ်လၢ ပယီၤမၤဝဲဒ်သိးလၢအတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် ပဘၣ်မၤဟးဂီၤခဲလၢာ်လီၤ. ပမ့ၢ်တမၤဟးဂီၤဘၣ်န့ၣ် အဝဲတမုၢ်တနံၤကမၤဟးဂီၤတၢ်တၢ် မုၢ်ဒိၣ်စိလၢဖီခိၣ်န့ၣ် မၤဟးဂီၤဒၣ်ဝဲသပှၢ်တၢၢ်လီၤ. ဘၣ်မနုၤ စူၢ်လဲၤခးန့ၣ် ဖဲ 2002 န့ၣ် အဝဲမၤ ceasefire ဒီး ထမ့ၢ်ထးကၢၢ်ပဒိၣ် ဒီးဖဲ 2008 န့ၣ် အဝဲမၤဟးဂီၤဝဲခဲလၢာ် တၢ်ထံၣ်လိာ် 2002 တၢ်ထံၣ်လိာ်န့ၣ် မၤဟးဂီၤဝဲပျၢ်ထံဃီလီၤန့ၣ် ထီၣ်ဒုးလဲၤဒၢဝဲဒၣ်လၢခံန့ၣ် ထမ့ၢ်ထးကၢၢ် တၢ်ပၢၢ်ဆၢလီၤပှီၢ်ဝဲဒၣ်န့ၣ်လီၤ. အဃိသတးဒီးပဝဲ KNU တၢ်ပၢၢ်ဆၢစ့ၢ်ကီးန့ၣ် ဒ်သိးပသုတလီၤပှီၢ်ဂ့ၤ ပပာ်သူၣ်ပာ်သးဒီး ဆိကမိၣ်ထီၣ်က့ၤတၢ် လၢပယီၤရဲၣ်ကျဲၤ ပယီၤ strategy ခဲအံၤတက့ၢ်န့ၣ် မ့ၢ်တၢ်ဟ့ၣ်ဂံၢ်ဘါစ့ၢ်ကီး မ့ၢ်တၢ်ဒုးသ့ၣ်ညါစ့ၢ်ကီးတခါလီၤ. အဃိသတးဒီး ပခိၣ်ပနၢ်သ့ၣ်တဖၣ်မ့ၢ် ကမၤသကိးတၢ်လၢ တၢ်သးတဖျၢၣ်ဃီ ဒီးကဆိကမိၣ်ထံဆိကမိၣ်ခွါဆါဝဲဒၣ် ဒုၣ်ဒါ strategy အံၤ ဒီးကမၤသကိးတၢ်န့ၣ် မ့ၢ်တၢ်ဆၢမုၢ်လၢ်ဒီး မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ပူၤဒုၣ်ပူၤဒါမၤန့ၢ်အီၤကဲကိးဂၤဒဲးတက့ၢ်. တၢ်ဘျုး.